ကဲ, မၤယလဲၣ်တနံၤညါအံၤ ခွဲးညၣ်ဟဲက့ၤအီၣ်လၢထီၣ်ညၣ်ဟီနီၤန့ၣ်, ခွဲးညၣ်ဝဲဟဲက့ၤအီၣ်လၢထီၣ်ဃံအီၤ, ခွဲးညၣ်ဒီးထံၣ်လၢချံခံဘ့ၣ်, ချံခံဘ့ၣ်န့ၣ်မၤတၢ်မနုၤလဲၣ်, ချံခံဘ့ၣ်န့ၣ် အတူန့ၢ်တဲာ်န့ၢ်မး, အတူန့ၢ်တဲာ်န့ၢ်, အတူန့ၢ်တဲာ်န့ၢ်, တူန့ၢ်တဲာ်န့ၢ်, ဘျီတအီၣ်လၢၤနီၤန့ၣ်, တအီၣ်လၢၤဘူးလၢဟဲက့ၤအီၣ်က့ၤလၢထီၣ်ဃံအီၤနီၤ. ဘျီန့ၣ်လံဟဲ, မ့ၢ်ဧါ, ခီခီလ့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 , ဒိလံဒိလံ, ဆိသးမဲာ်ညၣ်မတၤလဲၣ်ဒီး ဟဲလူၤဒိပသံတၢ်ဂီၤမူ ဟဲခီၣ်ဘၣ်တိၢ်ပသံကီးဒီး, ကးလီၤမ့ၣ်အူပူၤန့ၣ်ဝံၤလီၤ, တနံၣ်ညါ, အခွဲးဘၣ်ဒ်နၤ ယခွဲးအ့ဒီး, ကဲ, ကးလီၤလၢမ့ၣ်အူပူၤန့ၣ်ဝံၤလီၤ. လၢဟဲလူၤစံၣ်ဒိသံတၢ်ဂီၤမူ ခီၣ်ဘၣ်တိၢ်လၢကၠီဒီး, ခီၣ်ဘၣ်တိၢ်ဝဲ ဖျီဘူးကစံၣ်ပှီၤဒီးညၣ်ဘိဟီဒီး, ဟ့ၣ်မၤကယီကယီ, ဟ့ၣ်မၤမ့ၢ်တဲန့ၣ် အူလဲၤလဲၤန့ၣ်, တမ့ၢ်နီတဘျီဘၣ်. တခါဘိဒိၣ်ဝဲ, ဘိဒိၣ်ကဲလီၤက့ၤဒီး, မ့ၢ်, ပာ်တခွဲးဘိလၢခိခိၣ်လီၤန့ၣ် ပှၤကခွဲးအီၣ်ညၣ်န့ၣ်ဘၣ်, မ့ၢ်တဂၤဒ်ထံဆးယံာ်လီၤနီၤ, ဟးတခွဲးအီၣ်ညၣ်န့ၣ် တလိၣ်ကွံာ်လီၤလၢထံကျါဘၣ်, နမ့ၢ်ကွံာ်လီၤလီၤ ကမၤသးဒ်လဲၣ်နီၤ ဒီးမ့ၢ်ကန့ၣ်, မ့ၢ်ကန့ၣ်ဒ်ညၣ်ဃ့ဒီးဟီန့ၣ် အဲၣ်ဒြဲၤဟီယၤဆိကမိၣ်နီၤ, တလိၣ်ဃ့လၢညၣ်အဲၣ်ဒြဲၤဘၣ်ဝဲန့ၣ်နီၤ, ညၣ်ကတဲန့ၣ် အဲၣ်ဒြဲၤအိၣ်ဖဲလဲၣ် ယကလဲၤလၢနအိၣ်ဒံး ယအိၣ်ထံကျါတြီၢ်လၢၤဘၣ်နီၤ ကတဲနီၤ. အဝဲခွဲးဆါထၢၣ်ပူၤဂ့ၤ, န့ၣ်ဘိလံ, ကးလီၤ, ကးလီၤထံ, ကးလီၤ, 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 မၤသံဃၢၤဒီးယဆိကမိၣ်နီၤ, ဒီးထံတအိၣ်ဘၣ်ဒီးကမၤ, ထံတအိၣ်လၢၤဒီး ဒီးစံးဂုာ်ဝဲနၤန့ၣ်, လဲၤခွဲးအီၤ, မၤလၢထီၣ်ညၣ်န့ၣ်, ညၣ်ခဲအီၣ်ဆၣ်လၢထီၣ်ညၣ်လီၤမး, အိၣ်ဘျုးဖျၢၣ်ညါ လီၤသ့လီၤလးန့ၣ်အိၣ်လီၤ. ဘၣ်လံဧါ ကးတဝီဒံးဧါနၤအံၤ, ကွၢ်လၢနၤန့ၣ်, မ့ၢ်အိၣ်ဒီဒူၣ်ဒံး ယါတဝီဒံး, ဘၣ်လီၤက့ၤထီၣ်ညၣ်လီၤမး တၢ်န့ၣ်, ပာ်ဒီးသူၣ်ဒီးပှ့ၤကၠီဝဲန့ၣ်, ပာ်လီၤဟဲတၢ်ကပၤန့ၣ်, အဝဲတၢ်ခံးလၢနာ်က့သ့ၣ်န့ၣ် ဟဲကးဒီးအ့စ့လီၤအံၤ, တၢ်တဖှဲးကဲ အဲၣ်ဒံးလိာ်ဘဲပကွၢ်ဖှဲးမး, မ့ၢ်ပယီၤန့ၣ်တဲဒၣ် အဲၣ်ဒံးလိာ်ဘဲကွၢ်, ပှၤကညီန့ၣ်တဲဒၣ် ကၠါကၠါအံၤလီၤ တၢ်တဖှဲးန့ၣ်, ကၠါအံၤလီၤ တလီၤတိၢ်တလီၤဆီ ကၠါအံၤလီၤ, တလီၤတိၢ်လီၤဆီဘၣ် ကၠါကၠါအံၤလီၤ. လၢညါပနီၢ်ဆံးကါဘၣ်မး ညါန့ၣ် ပဟးမၤလၢမုၢ်နၤကီလီၤမး, ကးလီၤဂာ်သီတဝီလံ, တဘိန့ၣ် တဘိတသံနီတဘျီလဲၣ် တဘိ, ပှၤတဂၤအံၤဒုး ဒဲးဘးဖးဒိၣ်, တဘိ တဘိအလီၢ်ကျဲလၢ တၢ်ကနၣ်မံၤမး တွံၢ်မ့ၢ်ဆီနီၤညါကျါ, အဝဲလၢမ့ၣ်အူခံဂီၤသၢဂီၤလံ အဝဲခးမတ့ၢ်လံ, အတသံနီတဘျီနီၤ, တသံနီတဘျီ ပှၤညၣ်ဟဲညၣ်တကလိာ်ကလးဝဲညၣ်, ပာ်ဂ့ၤလၢတၢ်ဃၢၤတပၤန့ၣ် ညၣ်တဘိန့ၣ်, ပာ်လီၤလၢန့ၣ်လၢတၢ်ဖီလာ်ဆၣ်န့ၣ်, လူလူန့ၣ်ဟဲဒံး, နဟးညၣ်ဘိန့ၣ် ပာ်လီၤလၢအဝဲ တၢ်ကးဒၢလၢတၢ်ဖီလာ်တထၢန့ၣ်, လီၤတဲာ်လံ, ပာ်လီၤလၢဝဲတၢ်ဃံခါယဲၢ်, ညါဝဲန့ၣ် ပှၤအီၣ်နီတအီၣ်နီတဆိဘၣ်, ဆိကမိၣ်န့ၣ်, မ့ၢ်မံန့ၣ်, မ့ၢ်မံန့ၣ်, ယဲဒၣ်ဘၣ်, အီၣ်ဘူၣ်ဘၣ်, တၢ်ညါလၢအိၣ်လံဒီးနီၤ ပှဲၤပှဲၤန့ၣ်, ပှဲၤပှဲၤလီၤ နဆိကမိၣ်က့ၤတၢ်, အဝဲန့ၣ်မံဒၣ်ကဘီကဘီဖဲန့ၣ်, OK ယၤန့ၣ်လီၤ OK, ဝဲကနၤလီၤ ပှၤကးဒီးဖိထံဆါလီၤဝဲ နီၢ်စိဘွဲလီၤ ယဆိကမိၣ်န့ၣ်နီၤ, ကဲသးဝံၤလၢပယီၤကျိာ်အံၤ နီၢ်စိ နီၢ်စိစှၤ, န့ၣ်ထါတခဲ, န့ၣ်ထါတခဲအလွး, အီ ထါတခဲအလွး, အီ ထါတခဲအလွး, အဝဲတဲပယီၤကနၤအံၤလီၤ, ကခဲမး အိၣ်တ့ၢ်လၢပိာ်မုၣ်တဂၤ ခီပညီန့ၣ်, ကခဲအမါ, အိၣ်တ့ၢ်လၢပိာ်မုၣ်တဂၤ, ဒီးနတၢ်တဘၣ်ပူၤဒီးနတၢ်န့ၣ်, တၢ်လၢတၢ်ချၢနတၢ်န့ၣ်, တဘၣ်ပူၤန့ၣ်ဘၣ်, တ့ၢ်လၢအပူၤဖးကဒၢးတကိညါကဲအိၣ် ဆ့ၣ်နီၤတန့ၢ်လၢၤဘၣ်, လၢခါမံလံအံၤ, လၢခါမံလံအံၤ အီၣ်လီၤအံၤ, လၢခါအီၣ်လီၤအံၤ ပှၤနၤဝဲ ပမၤလၢပှၤနၤယၤ, နီၢ်စိ နီၢ်စိ နီၢ်စိတဂၤန့ၣ်, ယလဲၤနသးဝံၤယလဲၤ, ကျိၣ်စ့ယါဒၣ် နီၢ်စိ နီၢ်စိ နီၢ်စိစှၤတဂၤ, ပှၤတခွဲအညၣ်ဖိလၢအံၤ, ပှၤတခွဲအညၣ်ဖိလၢအံၤထံအံၤ ကဲ တခွဲအညၣ် မၤသးယါလဲၣ် အ့စ့ဧါနီၤ, တခွဲအညၣ်ဂီၤတဖျါလၢာ်ဒီးဘျီညါ နီၢ်စိ နီၢ်စိ နီၢ်စိစှၤ အ့ၣ်ကစၢၢ်ကလိနကွၢ်သးဖျါဂ့ၤတံၢ်, အိၣ်ကစၢၢ်ကလိဖျါဂ့ၤတံၢ်နကွၢ်သး ကစၢၢ်ကလိဖျါလဲၣ်, လၢဘၣ်ဒၣ်တၢ်ခံးလီၤလံ တၢ်ကဒုလီၤလၢဘၣ်ဒၣ်, လၢဘၣ်ကဲကဒုလီၤလံန့ၣ်ဘၣ်, ကဲဟဲဂီၤန့ၣ်ပျၢ်ပယီၤကျိာ်ဖျၢၣ်ဒံး, ပယီၤကျိာ်, ပယီၤကျိာ်န့ၣ် နအဲၣ်ဒိးလၢပယီၤကျိာ်မနုၤဒ်လဲၣ်, နဒိလၢထါသ့ၣ် ထါပယီၤသ့ၣ်, ထါပယီၤမုၢ်လၢကၠီၣ်ခံသ့ၣ်, ထါပယီၤမုၢ်လၢကၠီၣ်ခံသ့ၣ်မၤန့ၣ်, မ့ၢ်, လိၣ်ဘၣ်ထံကျါအိၣ်လၢ သုတိၢ်မ့ၢ်ထီၣ်ဖုလီၤထံကျါန့ၣ်လီၤမး, ပယီၤကျိာ်တကူဖိန့ၣ်, လါခွဲရတော့မယ် တိၢ်နယီကို, ကဲလံ လၢတကုလီၤနၤန့ၣ်, နတကုလီၤ လါခွဲရမယ် တိၢ်နယီကိုန့ၣ် မ့ၢ်တဲသးဝံၤလါဖိလၢမူခိၣ်ဒံး သးလါဖိလၢမူခိၣ်, ဆိဆိဘၣ်မူခိၣ်န့ၣ် ခဲအံၤန့ၣ် ယဘၣ်ဆိဆိဒီးယဖိယမါ, OK မ့ၢ်န့ၣ် ကွၢ်ထီၣ်လါဖိလၢမူခိၣ်န့ၣ်, ကွၢ်ထီၣ်လါဖိလၢမူခိၣ်န့ၣ် ဒိးသ့ၣ်ညါကွၢ်နကသးဝံၤန့ၣ်, ကဒိအီၤလၢတၢ်ညၣ်တဘျီယဲဒၣ်အံၤ ဝံတၢ်ခံးလီၤဒိတၢ်ဖျါကဒုညါန့ၣ်နီၤ, အဖျါစဲကလၢပှၤလီၤအံၤ, ဖျါစဲကလၢပှၤလီၤအံၤ, ဖျါမးတစဲလၢၤဘၣ်အံၤ, ဖျါမးတစဲလၢၤဘၣ်အံၤ. ဖျါမးတစဲလၢၤဘၣ်အံၤ နကွၢ်သးအံၤ. အံၤလၢမုၢ်ဟါတၢ်ခံး ဟးလၢကျဲကပိာ်ကျဲပၤတဂၤတဂၤတဂၤ နကွၢ်သး, မုၢ်ဟါတၢ်ခံးဟးလၢကျဲပိာ်ကျဲပၤတဂၤတဂၤ တလီၤဆီဒီးဒိၣ်ခးသဲးဒီးယနးကလီၤ, နကွၢ်သး. နဘၣ်သးဝံၤတၢ်နီၤ, ကဲသးဝံၤကိးပသူတၢ်န့ၣ်ဘၣ်, သးဝံၤကိးပသူတဘၣ်, သးဝံၤကိးပသူတၢ်ဖဲန့ၣ်ဘၣ်ယၤ. ပှၤထီၣ်စုမူခိၣ်ထါညါန့ၣ်မး, ပှၤထီၣ်စုမူခိၣ်ထါဝဲလဲၣ်, အဝဲန့ၣ် ခဲအံၤဒ်တမ့ၢ်လၢယတၢ်ဘျုးတၢ်ဖှိၣ်, ယနီၢ်ထီၣ်ဘၣ် တၢ်အဲၣ်လီၤလံၤလၢ OK, မ့ၢ်န့ၣ် မၤက interview လီၤ, ဝဲစံးလီၤလံ တၢ်အဲၣ်စံးလီၤလံ, တၢ်အဲၣ်စံးလီၤလံ, တၢ်အဲၣ်ဖုလီၤလံန့ၣ်ဘၣ်န့ၣ်, တၢ်အဲၣ်စံးလီၤထံဂၤမုၢ်ကဲဒီး ပှၤနၤ တၢ်ခံးကဲဖိနီၤ တၢ်ခံး တၢ်မ့ၢ်တခံးဘၣ်န့ၣ်, အဝဲတၢ်ကဒုလဲၣ် ယ phone ဖျါတစဲးလၢၤဘၣ်န့ၣ်ဘၣ်. ဒီးတဲတၢ်သ့, နတဲတၢ်ဒီး, ဒီး